တချုးလၢကဘီယူၤဟဲခးလီၤတၢ်ဒံးဘၣ်အကတီၢ်, တၢ်လၢပကဘၣ်အိၣ်ကတီၤဆိသးတဖၣ်န့ၣ်လီၤ. တၢ်အခီၣ်ထံးတထံၣ်လၢပကဘၣ်အိၣ်ကတီၤဆိသးန့ၣ်ကမ့ၢ်ဝဲ ကဘီယူၤအိၣ်ဟးထီၣ်လၢကဘီယူၤပျီတၢ်ကသ့ၣ်ညါဘၣ်အဂီၢ်, တၢ်ကဘၣ်အိၣ်ခိးဟံးန့ၢ်တၢ်ကစီၣ်လၢ channel လၢတၢ်နာ်န့ၢ်သ့ လၢအိၣ်ခိးကွၢ်ကဘီယူၤတၢ်ယူၤထီၣ်က့ၤလီၤတဖၣ်အအိၣ်တဆီန့ၣ်လီၤ. အဒိ, ဒ်သိးဒီး Intelligence for Air Force Telegram Channel န့ၣ်လီၤ. တၢ်ခံထံၣ်တထံၣ်န့ၣ်ကမ့ၢ်ဝဲ ပှၤလၢအိၣ်ခိးတၢ်တဖၣ် တၢ်ကပာ်လီၤန့ၢ်အီၤတၢ်ဆၢကတီၢ်ဒီး ဟ့ၣ်လီၤမူဒါအဂီၢ်န့ၣ်လီၤ. သၢထံၣ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်ဟံးန့ၢ်သုးဂ့ၢ်ဝီတၢ်ကစီၣ်တၢ်အိၣ်သးတဖၣ်တပယူာ်ဃီန့ၣ်လီၤ. ဒီးလွံၢ်ထံၣ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်ဟ့ၣ်ကလံၤကျါတၢ်ဒီသဒၢတၢ်သ့ၣ်ညါလၢ ပာ်ဃုာ်ဒီးကမျၢၢ် ဒီးတၢ်ဂ့ၢ်လိာ်ဆိသးတဖၣ် တၢ်ကဘၣ်မၤအီၤတလီၢ်လီၢ်န့ၣ်လီၤ. ဒီးယဲၢ်ထံၣ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်ခူၣ်တၢ်ပူၤအိၣ်သဒၢသးလၢမ့ၣ်ပိၢ်တဖၣ် ပာ်ဃုာ်ဒီးတၢ်အိၣ်ခူသူၣ်လီၤတဖၣ်အဂီၢ် လၢၢ်ပူၤလ့ပူၤ သ့ၣ်ပှၢ်တဖၣ် တၢ်ကဘၣ်ဃုဆိပာ်ပနီၣ်ဃာ်အီၤန့ၣ်လီၤ. ဃုထံၣ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်ဒုးအိၣ်ထီၣ်ကရူၢ်လၢပာ်ဃုာ်ဒီး ပှၤဘၣ်မူဘၣ်ဒါလၢ တၢ်ဆဲးကျိးအီၤလၢဂ့ၢ်ဂီၢ်အူအဂီၢ်ဒီး ဘျးစဲဃာ်အီၤန့ၣ်လီၤ. ဒီးနွံထံၣ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်ဟ့ၣ်တၢ်သ့ၣ်ညါဘၣ်ထွဲ နီၣ်တဂၤဂ့ၢ်ခီၣ်ထံးတၢ်ဒီသဒၢလီၤသးအဂီၢ်န့ၣ်လီၤ. ဃိးထံၣ်တထံၣ်န့ၣ်ကမ့ၢ်ဝဲ ဂ့ၢ်ဂီၢ်အူတၢ်ဖိတၢ်လံၤတဖၣ် တၢ်ကဘၣ်ဘိၣ်ထီၣ်အီၤဘံၣ်ဘံၣ်ဘၢဘၢဝံၤ ခူၣ်လီၤပာ်ဃာ်အီၤလၢဟီၣ်ခိၣ်လာ်န့ၣ်လီၤ. ဒီးအကတၢၢ်တထံၣ်န့ၣ်ကမ့ၢ်ဝဲ လၢတၢ်အိၣ်သဒၢသးလီၢ်တဖၣ်အပူၤ တၢ်ကဘၣ်ကတီၤဆိဃာ်တၢ်အီၣ်တၢ်အီ, ထံအီ, ဂ့ၢ်ဂီၢ်အူကသံၣ်ကသီဒီး လီၤဆီမ့ၣ်အူတဖၣ်န့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါထီၣ်န့ၢ်သုန့ၣ်ကမ့ၢ်ဝဲ ပမ့ၢ်တိၢ်န့ၢ်တၢ်ကစီၣ်လၢ ကဘီယူၤကဟဲခးလီၤတၢ်ဖဲ ပအိၣ်တၢ်ဟီၣ်ကဝီၤတၢ်လီၢ်န့ၣ် တၢ်လၢပကဘၣ်မၤထွဲတဖၣ်န့ၣ်လီၤ. တၢ်ခီၣ်ထံးတထံၣ်လၢပကဘၣ်မၤထွဲအီၤန့ၣ်ကမ့ၢ်ဝဲ ပမ့ၢ်တိၢ်န့ၢ်တၢ်ဟ့ၣ်ပလီၢ်လၢ ကဘီယူၤကဟဲခးလီၤတၢ်န့ၣ် ပကဘၣ်ပဒ့ၣ်ဟးဆှဲးပသးတဘျီဃီဆူ တၢ်ပူၤအိၣ်သဒၢသးလၢမ့ၣ်ပိၢ် ဒီးတၢ်အိၣ်ခူသူၣ်လီၢ်တဖၣ်န့ၣ်လီၤ. ခံထံၣ်တထံၣ်န့ၣ်ကမ့ၢ်ဝဲ တၢ်ပျံၤတၢ်ဖုးအဃိ တၢ်ဟးဃ့ၢ်ဖဲခိၣ်တိၢ်လိၤသုတကဲထီၣ်တဂ့ၤအဂီၢ် ပကဘၣ်ပာ်သူၣ်ပာ်သးဒီး လဲၤအချ့ကတၢၢ်ဆူတၢ်အိၣ်ခူသူၣ်လီၢ်န့ၣ်လီၤ. ဒီးသၢထံၣ်တထံၣ်န့ၣ်ကမ့ၢ်ဝဲ ပသုတဃ့ၢ်ဒီဒူၣ်ဒီထၢတဂ့ၤ. မ့မ့ၢ်ပကနီၤဖးလီၤပသးဒီး သုးပသးဒီးဟံးန့ၢ်တၢ်ဒီသဒၢလၢတၢ်ဘှ့ၣ်တၢ်ဘီၣ်အပူၤန့ၣ်တက့ၢ်. လွံၢ်ထံၣ်တထံၣ်န့ၣ်ကမ့ၢ်ဝဲ တၢ်ဟူးတၢ်ဂဲၤလၢအိၣ်ဖျိအိၣ်ဖျါတဖၣ်, တၢ်ကုၢ်ထီၣ်မ့ၣ်အူ, ဒွဲၣ်အူထီၣ်မ့ၣ်အူ, ပာ်ဃုာ်မုၢ်နၤကတီၢ်တၢ်မၤကပီၤထီၣ်မ့ၣ်အူဒီး တၢ်စူးကါဝဲလီၤဆီလၢအကပီၤဒိၣ်တဖၣ် တၢ်ကဘၣ်ဟးဆှဲးအီၤန့ၣ်လီၤ. ဒီးအကတၢၢ်တထံၣ်န့ၣ်ကမ့ၢ်ဝဲ လၢတၢ်ဟံးန့ၢ်တၢ်ကစီၣ်အပူၤ တၢ်သုတဆဲးကျိးလီၤတဲာ်စိလၢတၢ်ဆၢကတီၢ်ယံာ်တဂ့ၤန့ၣ်လီၤ. တၢ်ဂ့ၢ်လၢခံတခါလၢပကပာ်ဖျါထီၣ်န့ၢ်သုန့ၣ်ကမ့ၢ်ဝဲ ကဘီယူၤဟဲခးလီၤတၢ်ဝံၤအလီၢ်ခံ တၢ်လၢပကဘၣ်မၤထွဲအီၤတဖၣ်န့ၣ်လီၤ. တၢ်အခီၣ်ထံးတထံၣ်လၢပကဘၣ်မၤထွဲအီၤန့ၣ်ကမ့ၢ်ဝဲ တၢ်ခးလီၤတၢ်ဝံၤတဝံၤ ပကဘၣ်အိၣ်ခိးကွၢ်အီၤလီၤတံၢ်လီၤဆဲးန့ၣ်လီၤ. ခံထံၣ်တထံၣ်န့ၣ်ကမ့ၢ်ဝဲ ကဘီယူၤမ့ၢ်တဟဲက့ၤကဒါက့ၤလီၤတံၢ်မးဒီး ပှၤလၢအိၣ်ခူသူၣ်တဖၣ်ကဟးထီၣ်ကဒါက့ၤ ဂ့ၤဂ့ၤဘၣ်ဘၣ်အဂီၢ် တၢ်ကဘၣ်ဒုးနဲၣ်အီၤတၢ်ပနီၣ်န့ၣ်လီၤ. ဒီးသၢထံၣ်တထံၣ်န့ၣ်ကမ့ၢ်ဝဲ ပှၤဘၣ်ဒိဘၣ်ထံးဒီး ပှၤလီၤမၢ်အိၣ်တအိၣ် ပကဘၣ်သမံသမိးကွၢ်အီၤလီၤတံၢ်လီၤဆဲးန့ၣ်လီၤ. လွံၢ်ထံၣ်တထံၣ်န့ၣ်ကမ့ၢ်ဝဲ ပှၤဘၣ်ဒိဘၣ်ထံးမ့ၢ်အိၣ်န့ၣ် ပကဘၣ်ဟ့ၣ်အီၤဂံၢ်ခီၣ်ထံးဆူၣ်ချ့တၢ်ကဟုကယာ်ဝံၤ ပကဘၣ်ဆှၢအီၤဆူ တၢ်လီၢ်လၢတၢ်ဟ့ၣ်ဆူၣ်ချ့တၢ်ကဟုကယာ်သ့အလီၢ်န့ၣ်လီၤ. ယဲၢ်ထံၣ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်မၤပျီက့ၤတၢ်ဟးဂူာ်ဟးဂီၤတဖၣ်, တၢ်ကဲထီၣ်သးအပူၤ တၢ်ကဘၣ်ဟံးန့ၢ်ဃာ်ပှၤကညီဒီး တၢ်ဖိတၢ်လံၤတၢ်အုၣ်ကီၤတၢ်မၤနီၣ်မၤဃါတဖၣ်, တၢ်ကဘၣ်ဒွဲၣ်အူကွံာ်ပှၤသံအစိၣ်တဖၣ်, တၢ်ကဘၣ်မၤဝဲဘၣ်ထွဲ နီၢ်သးတၢ်ကဟုကယာ်တဖၣ်န့ၣ်လီၤ. ဒီးအကတၢၢ်တထံၣ်န့ၣ်ကမ့ၢ်ဝဲ တၢ်ကဘၣ်သူၣ်ထီၣ်ဆီလီၤကဒါက့ၤတၢ်လၢအလိၣ်တဖၣ်ဒီး တၢ်ကဘၣ်မၤန့ၢ်နီၢ်ခိနီၢ်သးတၢ်က့ၤသူၣ်ထီၣ်ဆီလီၤကဒါက့ၤတဖၣ်န့ၣ်လီၤ.